12 သီ 2021 မ့ၢ်ဝဲဒၣ် Tuesday မုၢ်ယူာ်ဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမူမွဲကပာ်ဖျါထီၣ်န့ၢ်သုတၢ်ကစီၣ်, ဒီးတဟါညါတၢ်ကစီၣ် ဒီးယကတဲဘၣ်ဃးဝဲဒၣ် တၢ်မနုၤမၤအသးလၢဘျီၣ်ဒိၣ်လၢ်ခီလဲၣ်. တနံၤညါအံၤ သုကထံၣ်ဝဲဒၣ်လၢနီၤ တၢ်ကစီၣ်ဟဲထီၣ်ဝဲဒၣ်လၢ Facebook မ့ၢ် YouTube မ့ၢ်ဂ့ၤ လၢဘျီၣ်ဒိၣ်လၢ်ခီပဒိၣ်သ့ၣ်တဖၣ်နီၤ House Representative အဝဲသ့ၣ်ဟ့ၣ်ဝဲဒၣ်တၢ်ဖး ဒီးဟ့ၣ်ဝဲဒၣ်တၢ်ဖးလၢမနုၤလဲၣ်နီၤ. သုမ့ၢ်ဒိကနၣ်တၢ်ကစီၣ်န့ၣ် သုသ့ၣ်ညါဝဲဒၣ်လၢ Democrat သ့ၣ်တဖၣ်န့ၣ် အဝဲသ့ၣ်ကျဲးစၢးဒၣ်သပှၢ်လၢကထုးလီၤကွံာ်ဝဲဒၣ်ကီၢ်ခိၣ် Donald Trump လီၤ. အိၣ်တ့ၢ်တနွံဒၣ်လဲာ်နီၤ အဝဲသ့ၣ်တအဲၣ်ဒိးပျဲပူၤဘၣ်. အဃိသတးန့ၣ်နီၤ အဝဲသ့ၣ်မၤမတၤဒ်လဲၣ်နီၤ ယအဲၣ်ဒိးတဲပျးသုနီၤ. ဒီး တၢ်လၢအကဲထီၣ်တၢ်လၢနကဘၣ်သ့ၣ်ညါန့ၣ်နီၤ အတဲဝဲဒၣ် House နီၤ House န့ၣ်ကဲဘျီၣ်ဒိၣ်လၢ်ခီနီၤ အဝဲသ့ၣ်ဟ့ၣ်ဝဲဒၣ်တၢ်ဖးလၢ ကကိးဝဲဒၣ်နီၤ ကကိးဝဲဒၣ် Mike Pence လၢအမ့ၢ်ဝဲဒၣ် ကီၢ်ခိၣ်ခံဂၤတဂၤ လၢကသူဝဲဒၣ် 25th Amendment လၢကထုးလီၤကွံာ်ဝဲဒၣ် အဝဲန့ၣ်ကီၢ်ခိၣ် Donald Trump နီၤ. ဒီးခံထံၣ်တထံၣ်န့ၣ်နီၤ Democrat သ့ၣ်တဖၣ် အဝဲသ့ၣ် plan စ့ၢ်ကီးဝဲဒၣ်လၢခဲမုၢ်ဆ့ၣ်န့ၣ်နီၤ အဝဲသ့ၣ်ကဟ့ၣ်ဝဲဒၣ်တၢ်ဖးနီၤ လၢကတီထီၣ်ဝဲဒၣ် resolution လံာ်လၢအကွဲးဝဲဒၣ် ဘၣ်ဃးဝဲဒၣ်တၢ်ဂ့ၢ်လၢ အအဲၣ်ဒိးထုးကွံာ်ဝဲဒၣ်ကီၢ်ခိၣ် Donald Trump နီၤ လၢအမ့ၢ်ဒၣ် incitement of insurrection နီၤ ကဲဒၣ် အခီပညီစံးတၢ်န့ၣ် မ့ၢ်ပှၤတဂၤလၢနီၤ အသဆၣ်ထီၣ်ဝဲဒၣ်တၢ်တၢထီၣ်တၢလီၤနီၤ. ဒီးသၢထံၣ်တထံၣ်န့ၣ်နီၤ တဲဒၣ် law enforcement agency သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်စဲး investigate ဝဲနီၤ စဲးဃိထံသ့ၣ်ညါဝဲဒၣ် Capitol တၢ်တၢထီၣ်တၢလီၤနီၤ ဒီး FBI စ့ၢ်ကီးနီၤ ဟ့ၣ်ပလီၢ်ဝဲဒၣ်လၢနီၤ နံၣ်လၢကဟဲလၢ Joe Biden inauguration အမူ တၢ်ကတီၢ်ထီၣ်ဝဲဒၣ် Joe Biden လၢကီၢ်ခိၣ်န့ၣ်နီၤ ပှၤလၢအဖီၣ်ဝဲဒၣ်တၢ်စုကဝဲၤသ့ၣ်တဖၣ် အဝဲသ့ၣ်တဖၣ်န့ၣ်နီၤ ဖျဲလီၤဃာ်ဝဲဒၣ်လၢ က protest ဝဲဒၣ်လၢကီၢ်အမဲရကၤနီၤ state အဘ့ၣ် 50 လၢအ Capitol နီၤ ဒီးတၢ်ကစီၣ်သ့ၣ်တဖၣ် အဝဲသ့ၣ်လဲၤဒိးန့ၢ်ဒၣ်ဒ်လဲၣ်နီၤ ဘၣ်ဃးဝဲဒၣ်လၢပှၤက protest န့ၣ်နီၤ တၢ်လၢ FBI န့ၣ်နီၤ အဝဲသ့ၣ်မ့ၢ်ဒၣ်ပဒိၣ် agency တဖုလၢနီၤ အထီကတၢၢ်လၢဘၣ်ဃးဃိထံသ့ၣ်ညါတၢ် အဃိသတးန့ၣ် လၢကီၢ်စဲၣ်ကီၢ်ဘ့ၣ်လီၢ်ကဝီၤခဲလၢာ်န့ၣ် အဝဲသ့ၣ်အပှၤအိၣ်နီၤ အဃိသတးန့ၣ် အဝဲသ့ၣ်ကွၢ်လီၤလၢ social media ပူၤနီၤ လၢ ပတဲတၢ်လဲၣ် website မ့ၢ်ဂ့ၤနီၤ app တခါခါလၢပှၤသ့ၣ်တဖၣ်သူဝဲနီၤ မတၤသ့ၣ်တဖၣ်သူဝဲလဲၣ်န့ၣ် အဝဲသ့ၣ်ဆှၢတၢ်ဂ့ၢ်တၢ်ကျိၤမနုၤလဲၣ် message မနုၤလဲၣ်န့ၣ် အဝဲသ့ၣ်တဖၣ်န့ၣ်နီၤ မၤန့ၢ်ဝဲတၢ်ကစီၣ်သ့ၣ်တဖၣ်ဒီးပာ်ဖှိၣ်ဝဲဒီးတၢ်ကစီၣ်သ့ၣ်တဖၣ် ဟ့ၣ်ဝဲဒၣ်တၢ်ဆၢဒ်လဲၣ်န့ၣ်နီၤ အဝဲသ့ၣ်ဖးဝဲဘၣ်နီၤ. အဃိသတးန့ၣ် အဝဲန့ၣ်တခါ ဒီးအဝဲတခါန့ၣ်နီၤ ပူၤကွံာ် 43 မံးနံးလီၤန့ၣ် တၢ်ကစီၣ်ဟဲထီၣ်ဝဲဒၣ်လၢနီၤ ဘျီၣ်ဒိၣ်လၢ်ခီန့ၣ် အဝဲသ့ၣ်ဟ့ၣ်ဝဲဒၣ်တၢ်ဖးလၢ 25th Amendment Resolution နီၤ House န့ၣ် ခဲအံၤန့ၣ် အဝဲသ့ၣ်နီၤ vote ဝဲဒၣ်လၢနီၤ ကကိးထီၣ်ဝဲဒၣ်လၢတၢ်ကထုးလီၤကွံာ်ဝဲဒၣ်ကီၢ်ခိၣ် Donald Trump ခီဖျိလၢ 25th Amendment, 25th Amendment န့ၣ် ကဲဝဲဒၣ် ထံကီၢ်တၢ်သိၣ်တၢ်သီတၢ်ဘျၢအသီတခါလၢတၢ်ဒုးအိၣ်ထီၣ်ဖဲလၢကီၢ်အမဲရကၤကီၢ်ခိၣ်လၢအမ့ၢ်ဒၣ် John F Kennedy နီၤ JF Kennedy ဘၣ်တၢ်မၤသံအီၤလၢ Dallas ဝံၤန့ၣ်နီၤ တတူၢ်ကလာ်န့ၣ် ကီၢ်ခိၣ်သံဒီးအဝဲန့ၣ် မတၤကကဲထီၣ်ကီၢ်ခိၣ်လဲၣ်န့ၣ်နီၤ အဝဲန့ၣ်တတူၢ်ကလာ်န့ၣ် ကီၢ်ခိၣ်ခံဂၤတဂၤထီၣ်ကီၢ်ခိၣ်အဃိသတးန့ၣ် အဝဲသ့ၣ်ထုးထီၣ်ဒၣ်တၢ်ဘျၢအဒိ ဒ်သိးခါဆူညါတၢ်မ့ၢ်ကဲထီၣ်ဘၣ်ဖုးလၢ ကီၢ်ခိၣ်တဂၤဂၤနီၤ ဘၣ်တၢ်တမံၤမံၤနီၤ ဒ်သိးအမိၢ်ပှၢ်ဒီးဝဲဟူးဂဲၤတသ့လၢၤဘၣ် ဒ်သိးဆိးက့ဆါဘီဒီးသးပ့ၤနီၣ်သးနီၤ မၤတၢ်မ့ၢ်တသ့လၢၤဘၣ်န့ၣ် ကီၢ်ခိၣ်ခံဒီးဝဲနီၤ ကတြူာ်ကွံာ်ဝဲဒၣ်ကီၢ်ခိၣ်ဝဲန့ၣ် တစိၢ်တလီၢ်ဒီးဟံးထီၣ်ဝဲဒၣ်တၢ်စိကမီၤသ့ တုၤလၢကီၢ်ခိၣ်လၢ ကီၢ်ခိၣ်ဒၣ်ဝဲန့ၣ်နီၤ မ့ၢ်နီၣ်ထီၣ်သးဂ့ၤမ့ၢ်ဂ့ၤနီၤ မ့ၢ်လဲၤတၢ်ဆူးအိၣ်ဆူၣ်အိၣ်ချ့မ့ၢ်ဂ့ၤထီၣ်မ့ၢ်ဂ့ၤဒီး ကဟံးန့ၢ်က့ၤဒၣ်တၢ်စိကမီၤသ့. ဘၣ်ဆၣ်ဒီးဖဲအံၤန့ၣ်လီၤဆီစဲး ဘၣ်မနုၤဃိလဲၣ် တမ့ၢ်လၢကီၢ်ခိၣ် Donald Trump ဆိးက့ဘၣ်နီၤ ဒီးပကတဲလၢတပံဒီးတမ့ၢ်စ့ၢ်ကီးဘၣ်နီၤ အဃိသတးန့ၣ် တၢ်ကဲထီၣ်သးန့ၣ် ခီဖျိလၢ Capitol riot နီၤ Capitol တၢ်တၢထီၣ်တၢလီၤန့ၣ်နီၤ ပဒိၣ်သ့ၣ်တဖၣ်ပျံၤတၢ်ဖုးတၢ်နီၤ ဘၣ်ယိၣ်ဝဲဒၣ်လၢကီၢ်ခိၣ် Donald Trump ကဒုးအိၣ်ထီၣ်အါထီၣ် အဝဲန့ၣ်တၢ်တၢထီၣ်တၢလီၤနီၤ အဃိသတးန့ၣ် လီၤဆီတမံၤနီၤ ကလၤဝါသ့ၣ်န့ၣ် အဝဲသ့ၣ်တၢ်ကဲထီၣ်ဒ်န့ၣ် အဝဲသ့ၣ်ပျံၤဝဲဒိၣ်မး ပမ့ၢ်မ့ၢ်ဝဲပှၤကညီသ့ၣ်န့ၣ် ပပျံၤဘၣ်ဆၣ်ဒီး ဆိကမိၣ်ပအိၣ်ညီနုၢ်လၢအဝဲန့ၣ် တၢ်ကီတၢ်ခဲအလီၢ်ဟီနီၤ ပတပျံၤတၢ်ထဲသိးကလၤဝါဘၣ်နီၤ. ဒ်လဲၣ်ဂ့ၤသ့ၣ်နီၤ တၢ်ကစီၣ်တဲဝဲဒၣ်လၢနီၤ Democrat သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ်နီၤ တဖျိဝဲဒၣ်လၢနီၤ ခဲမုၢ်ဆ့ၣ်န့ၣ်နီၤ အဝဲသ့ၣ်ကဟ့ၣ်ဝဲဒၣ်တၢ်ဖးလၢတၢ်ကထုးလီၤကွံာ်ဒၣ်ကီၢ်ခိၣ် Donald Trump နီၤ ဒီးတနံၤညါအံၤစ့ၢ်ကီးနီၤ Nancy Pelosi ဒီးဝဲအဝဲကိးဝဲဒၣ် Vice President Mike Pence နီၤ ကီၢ်ခိၣ်ခံဂၤတဂၤ Mike Pence နီၤ ဒီးလၢကမၢဝဲဒၣ်လၢတၢ်ကထုးလီၤကွံာ်ဒၣ် ကီၢ်ခိၣ်အဂီၢ်နီၤ. ဘၣ်ဆၣ်ဒီးတဲဒၣ် Mike Pence န့ၣ်နီၤ အမၢအဖီၣ်ဃီန့ၣ် အမၢဝဲဒၣ်ပှၤအိၣ်ခိးအမံးနံး 20 ညါနီၤ မၢဝဲဒၣ် Nancy Pelosi အိၣ်ခိးအမံးနံး 20 န့ၣ် ကီၢ်ခိၣ်ခံဂၤတဂၤ Mike Pence တဲဝဲဒၣ်ဒ်လဲၣ်နီၤ, တဲဝဲဒၣ်လၢနီၤ he would reject the call to invoke the 25th Amendment နီၤ, အတဲဒၣ်လၢပှၤမၢဝဲဒၣ်လၢအသူဝဲဒၣ် 25th Amendment တၢ်ဘျၢဝဲန့ၣ်လၢကထုးလီၤကွံာ်ကီၢ်ခိၣ် Donald Trump န့ၣ် အဝဲတတူၢ်လိာ်ဘၣ်နီၤ. ဒီးပှၤလၢကထုးလီၤကွံာ်ဒၣ်ကီၢ်ခိၣ်အဝဲန့ၣ်အကျါန့ၣ် တမ့ၢ်ထဲ Democrat တပၤဘၣ်နီၤ, Republican ခိၣ်နၢ်အါဂၤနီၤ လၢအထံၣ်ဝဲဒၣ်ကီၢ်ခိၣ် Donald Trump မ့ၢ်ပှၤဒ်လဲၣ်နီၢ်နီၢ်တဂၤန့ၣ် လၢခံကတၢၢ်န့ၣ်နီၤ အဝဲသ့ၣ်တဖၣ်နီၤ လၢအၢၣ်လီၤဝဲဒၣ်လၢကဝဲန့ၣ် ဟ့ၣ်တၢ်ဖးလၢကထုးလီၤကွံာ်အီၤန့ၣ်အိၣ်နီၤ. ဒီးလွံၢ်ဂၤတဂၤန့ၣ် မ့ၢ်ဝဲဒၣ် GOP member နီၤ, GOP န့ၣ် အကဲဒၣ် Grand Old Party, အဝဲန့ၣ်မ့ၢ်ဒၣ် Republican Party အမံၤစ့ၢ်ကီးနီၤ. Republican Senator လၢအမ့ၢ်ဒၣ် Fred Upton နီၤ, လၢအမ့ၢ်ဝဲဒၣ် Senator Republican လၢ Michigan န့ၣ်နီၤ, အတဲဝဲဒၣ်လၢအဝဲကဟ့ၣ်တၢ်ဖးလၢတၢ်ကထုးလီၤကွံာ်ကီၢ်ခိၣ် Donald Trump စ့ၢ်ကီးနီၤ. အဝဲတဲဝဲဒၣ်နီၤ The Congress must hold President Trump to account and send a clear message that our country cannot, will not tolerate any effort by any president to impede the peaceful transfer of power from one president to the next နီၤ. Thus, I will vote to impeach နီၤ. အဝဲတဲဝဲဒၣ်မ့ၢ်နီၤ Congress နီၤ ပဒိၣ်လၢ Congress ပူၤကဘၣ် အဝဲန့ၣ် ဟံးန့ၢ်ဝဲဒၣ်ဂ့ၢ်ဝီလၢကီၢ်ခိၣ် Donald Trump တၢ်မၤဖီခိၣ်ဒီးကဘၣ်ဟ့ၣ်ဝဲဒၣ်တၢ်ကစီၣ်ရှဲရှဲဖိနီၤ လၢပတဝဲန့ၣ် ပတတူၢ်ဝဲဒၣ်နီၤ ကီၢ်ခိၣ်အတၢ်မၤတံာ်တာ်ဝဲဒၣ်တၢ်ဟ့ၣ်လီၤက့ၤဝဲဒၣ်တၢ်စိကမီၤလၢတၢ်မုာ်တၢ်ခုၣ်အပူၤဘၣ်နီၤ. ဒ်န့ၣ်အသိးနီၤ Senator လၢ Republican လၢအမ့ၢ်ဒၣ် Liz Cheney နီၤ အမ့ၢ်ဝဲဒၣ်နီၤ GOP leader နီၤ အထီကတၢၢ်သၢဂၤတဂၤစ့ၢ်ကီးနီၤ ဒီးပာ်ဃုာ်ဒီး Republican Senator Adam Kinzinger, Republican အဝဲန့ၣ် Senator John Katko နီၤ အဝဲသ့ၣ်တဖၣ်စ့ၢ်ကီးနီၤ တဲဝဲဒၣ်လၢနီၤ တၢ်မ့ၢ်ဟ့ၣ်တၢ်ဖးလၢကထုးလီၤကွံာ်ကီၢ်ခိၣ် Donald Trump န့ၣ် အဝဲသ့ၣ်ကဟ့ၣ်စ့ၢ်ကီးဝဲဒၣ်တၢ်ဖးနီၤ. ဘၣ်ဆၣ်ဒီးအဝဲန့ၣ် တဟါညါအံၤန့ၣ်နီၤ Democrat အဝဲန့ၣ်ဘျီၣ်ဒိၣ်လၢ်ခီသ့ၣ်တဖၣ်န့ၣ်နီၤ အဝဲသ့ၣ်ဆှၢလီၤဝဲဒၣ် message အကတၢၢ်နီၤ တခါနီၤ လၢအဝဲန့ၣ်တၢ်ကသူဝဲဒၣ် 25th Amendment လၢအဝဲန့ၣ်တၢ်ကထုးလီၤကွံာ်ဝဲဒၣ်ကီၢ်ခိၣ် Donald Trump အဂီၢ်နီၤ. ဒီးတဟါညါအံၤန့ၣ်နီၤ အဝဲန့ၣ် House အဝဲန့ၣ် Democrat သ့ၣ်တဖၣ်နီၤ ဘျီၣ်ဒိၣ်လၢ်ခီ Democrat သ့ၣ်တဖၣ်န့ၣ်နီၤ အဝဲသ့ၣ်ထံၣ်ဝဲဆိကမိၣ်ဝဲဒၣ်လၢအဝဲသ့ၣ်အခိၣ်န့ၣ်မၤ အဝဲန့ၣ် strategy န့ၣ် အကမၣ်နီၤ ခီဖျိဝဲဒၣ်လၢအမၢဝဲဒၣ်ဟ့ၣ်တၢ်ဖးလၢ resolution အဂီၢ်တဟါညါအံၤနီၤ ဘၣ်ဃးဝဲဒၣ်လၢအဝဲန့ၣ်ကမၢဝဲဒၣ် Mike Pence ကသူဝဲဒၣ် 25th Amendment နီၤ. ဘၣ်မနုၤဃိလဲၣ်နီၤ တဲဝဲဒၣ်လၢလီၤဂာ်ဝဲဒၣ်လၢနီၤ တၢ်ခဲလၢာ်တလဲၤအသးဘၣ်လီၤဘၣ်စးဘၣ် ဒီးလီၤဂာ်ဝဲဒၣ်လၢအမၤလၢာ်ဂီၤတၢ်ဆၢကတီၢ်နီၤ. ဒ်လဲၣ်ဂ့ၤသ့ၣ် ခဲမုၢ်ဆ့ၣ်န့ၣ်နီၤ အဝဲသ့ၣ်ကဟ့ၣ်စ့ၢ်ကီးတၢ်ဖးဒီး ညီနုၢ်န့ၣ် အဝဲသ့ၣ် debate ဝဲဒၣ်နီၤ ကတိၤဝဲဒၣ်ယၤခီယၤခီနီၤ ဘၣ်မနုၤဃိအဲၣ်ဒိးထုးလီၤကွံာ်လဲၣ် လၢန့ၣ်ပှၤလၢအတအဲၣ်ဒိးထုးလီၤသ့ၣ်တဖၣ်ကတိၤတၢ်တၢ်နီၤ တမ့ၢ်ထဲလီၤလၢလဲၤဒီး ဟ့ၣ်တၢ်ဖးကန့ၣ်ဘၣ်နီၤ အဝဲသ့ၣ်စံးကတိၤဝဲနီၤ ဒီးညီနုၢ်န့ၣ်နီၤ အဝဲန့ၣ်လီၤဂာ်ဒ်သိးပှၤအ့ၣ်လိာ်သးလီၤနီၤ လၢအဝဲန့ၣ်ဘျီၣ်ပူၤန့ၣ်နီၤ အဝဲန့ၣ်တနီၤနီၤန့ၣ် ပှၤကတိၤတၢ်န့ၣ်နီၤ ဒ်သိး တမ့ၢ်လၢကိးဃါလိာ်သးဘၣ်နာ်က့ ဒ်သိးမၤဒိၣ်ထီၣ်ကလုၢ်ဒီးပှံထီၣ်ဒၣ်ကန့ၣ်သ့ၣ်အိၣ်နီၤ အဝဲန့ၣ်ညီနုၢ်န့ၣ်ကဲထီၣ်ဝဲဒၣ်နီၤ. ဒီးခဲမုၢ်ဆ့ၣ်န့ၣ် ပကအိၣ်ခိးကွၢ် ဘျီၣ်ဒိၣ်လၢ်ခီကဟ့ၣ်ဝဲဒၣ်တၢ်ဖးကလဲၤသးဒ်လဲၣ် ပတသ့ၣ်ညါဘၣ်နီၤ. ကီၢ်ခိၣ်ဆူညါကထီၣ်ဒ်န့ၣ် အိၣ်တ့ၢ်ဒၣ်တနွံလီၤနီၤ. နာ်က့ဖဲအံၤတမံၤန့ၣ် ယထံၣ်လၢ Mike Pence န့ၣ်နီၤ မ့ၢ်ပှၤတဂၤလၢအတၢ်ထံၣ်ထီမ့ၢ်နီၤ. အဝဲလၢကီၢ်ခိၣ် Donald Trump မၢအမၤတၢ်လၢအတဖိးသဲစးန့ၣ် တမၤစ့ၢ်ကီးဘၣ်. ဒ်န့ၣ်အသိးနီၤ Democrat မၢဆူၣ်လီၤအဝဲကထုးလီၤကွံာ်ကီၢ်ခိၣ်န့ၣ် အဝဲတထုးလီၤကွံာ်စ့ၢ်ကီးဘၣ်. လီၤဂာ်လၢအဝဲန့ၣ် ဆၢထၢၣ်လၢအကစၢ်လီၤကျၢၤမူဆူလီၤနီၤ ပှၤဝဲန့ၣ်. အဝဲန့ၣ်မ့ၢ်ဒၣ်တၢ်ကစီၣ် ဘၣ်ဃးဝဲဒၣ်လၢတၢ်မနုၤသ့ၣ်တဖၣ်မၤအသးလၢဘျီၣ်ဒိၣ်လၢ်ခီနီၤ ဒီပုၢ်ဝဲၢ်တနီၤထံၣ်ဝဲဒီး အဲၣ်ဒိးသ့ၣ်ညါလီၤတံၢ်အဃိ ယဟ့ၣ်ခီဟ့ၣ်နီၤသု. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ် သုမ့မ့ၢ်ပှၤကွၢ် channel အဆိကတၢၢ်တဘျီန့ၣ် သးပ့ၤနီၣ် subscribe ဘၣ်တဂ့ၤ, ဟ့ၣ်အ thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်. တၢ်ဘျုး.